က့ၤယွၤအီၣ်မးလီၤ, မးလီၤ ယွၤအီၣ်မးလီၤ, ယွၤအီၣ်မးလီၤ, အိၣ်ဒီးပုၢ်ဒီးဝဲၢ်မ့ၢ်မး ဂီၤလၢအဂ့ၤ ဟါလၢအဂ့ၤ ပှၤဒိကနၣ်တၢ်ဖိကိးဂၤဒဲးနီၤ, တဟါညါအံၤ ဟဲလီၤဒီးလံနီၤ, ကတဲပၠးန့ၢ်သုဒီး တၢ်တဲလီၤပျံၤတဖျၢၣ်နီၤ. ယကွၢ်န့ၣ် သုကနၣ်တၢ်တဲလီၤပျံၤမုာ်မးနီၤ, ပှၤဒီးနီၢ်ဟဲတဲယၤ ကၠီကၠီကၠီန့ၣ် တဲတၢ်လီၤပျံၤတသ့ဧါနီၤ, ပှၤတသ့ဝဲသုဘၣ်နီတမံၤဘၣ်, တၢ်လီၤပျံၤဒုးအိၣ်ဒၢဒူၣ်ဝဲ ဘျီန့ၣ်နီၤ, အဝဲမဟါကဲန့ၣ် ယပာ်ထီၣ်ဘၣ်ဃးဒီးတၢ်လီၤပျံၤန့ၣ် ပှၤကွၢ်ယတၢ်အါယဲၢ်. အဃိန့ၣ် ပှၤလၢဟဲဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ်န့ၣ်နီၤ, တၢ်ဘျုးတၢ်ဖှိၣ်လီၤနီၤ, ပှၤလၢဟဲ comment တၢ်သ့ၣ်တဖၣ်န့ၣ် တဲန့ၢ်သုလၢတၢ်ဘျုးလီၤနီၤ. ကဲ ကဲနီၤ, ပတမၤယံာ်မၤနီၢ်လၢၤဘၣ်နီၤ, ပကလဲၤလၢတၢ်တဲလီၤနီၤ. တၢ်တဲဝဲဒၣ်လၢညါညါန့ၣ်နီၤ, လၢကီၢ်မလ့ၡါနီၤ, ပူၤကွံာ်လၢဖဲ 2000 ဘျဲၣ်န့ၣ် ယါဒီး 2001 2002 ဖဲန့ၣ်, တၢ်တဲဝဲဒၣ်သထ့အိၣ်တဂၤနီၤ, အိၣ်ဝဲဒၣ်လၢကီၢ်မလ့ၡါန့ၣ်နီၤ, အဝဲပာ်လီၤသးယလဲၣ်နီၤ, ပာ်လီၤသးလၢကပှ့ၤဝဲဒၣ်ဟီၣ်ခိၣ်လီၢ်တက့ၢ် တဲဝဲဒၣ်. ဘျီန့ၣ် အဝဲ ကတ့ထီၣ်ဝဲဒၣ် hotel တဖျၢၣ်မးနီၤ, hotel န့ၣ် အဝဲဒ်သိးဒီးဟံၣ်ဒွဲန့ၣ်မး, ပှၤကညီကိးလၢဟံၣ်ဒွဲ, ဘျီဒီးတၢ်လီၢ်ဒ်သိးပှၤတမှံၤဟဲမံတ့ၢ်ယဲန့ၣ်မးနီၤ. ဘျီန့ၣ် အဝဲန့ၣ် စ့ၢ်ကူၣ်ထီၣ်ဝဲဒ်န့ၣ်နီၤ, ဘျီန့ၣ် မၤဝဲကဲန့ၣ်န့ၣ်ယါဒီး အဝဲလဲၤပှ့ၤဝဲဒၣ်ဟီၣ်ခိၣ်လီၢ်တစဲးဖိဖဲကျဲနၢၣ်ထံးန့ၣ် ဘၣ်လၢကျဲကံၢ်နၢၣ်ဖဲန့ၣ်ထံဧါ. ဘျီန့ၣ်န့ၣ် အဝဲ တၢ်သ့ၣ်ညါဝဲဒၣ်ထံဧါ, ပှၤတမှံၤမ့ၢ်ဟဲန့ၣ် လ့လိၤလၢကျဲကပၤလီၤထံဧါ, လ့လိၤဘျီန့ၣ် မ့ၢ်ထံၣ် အဝဲ hotel ဒီး အဝဲကဟဲနုာ်လီၤအိၣ်ဝဲဒၣ်ယဲန့ၣ်မး. ဘျီန့ၣ် အဝဲဒွးဝဲဒၣ်အကဲးပိာ်နၤတၢ်အံၤဘၣ်မဲာ်လီၤ. ပှၤနၤဘျီန့ၣ်န့ၣ်နီၤ အဝဲဆိကမိၣ်ဒ်လဲၣ်, အဝဲဆိကမိၣ်ဝဲဒၣ် အဝဲသးမ့ၢ်ငါပှၤကညီဒ်သိးလၢဟဲနုာ်လီၤလၢ သးထံကီၢ်ပူၤဒ်သိးဒီး တယါတဝံၤဘၣ်တကျါန့ၣ် ဆိကမိၣ်ဒီးအပှ့ၤကဘၣ်မး ဒ်သိးဒီး အလံာ်အလဲၢ်ဒီးအိၣ်ဘၣ်ကျါန့ၣ်ထံဧါ. အဝဲန့ၣ် မ့ၢ်ငါဝဲဒၣ်အပှၤထံဖိကီၢ်ဖိစဲးစဲးအီၤဒီး ဘၣ်ဟ့ၣ်ဝဲအပှ့ၤဒိၣ်မး. အဃိန့ၣ် မၤဝဲယဲန့ၣ်န့ၣ် ငါဝဲဒၣ်ပှၤလၢဟဲနုာ်လီၤလၢကီၢ်ပူၤကျါန့ၣ် ဘျီဒီး ဟ့ၣ်ဘၣ်ဝဲပှ့ၤဘၣ်ဘၣ်ဖိလီၤထံဧါ. ဘျီန့ၣ် ပမ့ၢ်တဲလၢအဖုၣ်န့ၣ် တယံာ်တမီၢ်လၢၤဘၣ်န့ၣ် ပှၤနီၤ ပှၤမၤတၢ်ဖိဖဲန့ၣ်ကျါန့ၣ် ပှၤနီၤ အ့ၣ်လိာ်ဆိးက့လိာ်သးနီၤ ပှၤလၢတဂၤဂၤလၢ မနုၤလဲၣ်သ့ၣ်ညါဘၣ် အ့ၣ်လိာ်သးလၢကျိၣ်စ့အဂ့ၢ်က့ၤ အ့ၣ်လိာ်သးလၢတၢ်အဲၣ်အဂ့ၢ်က့ၤဖဲန့ၣ်န့ၣ်နီၤ ပမ့ၢ်တဲလၢန့ၣ် ပှၤမၤသံလိာ်သးဖဲန့ၣ်န့ၣ်နီၤ မၤသံလိာ်သးတစှၤဂၤဘၣ်နီၤ မ့ၢ်တဲလၢဖုၣ်န့ၣ် ဘျီန့ၣ်န့ၣ် သထ့ဖုပှၢ်တဂၤဟီန့ၣ်န့ၣ် ဒ်သိးဒီး တၢ်အ့ၣ်လိာ်ဆိးက့လိာ်သး တၢ်မၤသံလိာ်သးသ့ၣ်တဖၣ်န့ၣ် အါထီၣ်န့ၣ်န့ၣ် အဝဲ အဲၣ်ဒိးလဲၤတဲဝဲဒီးပလံၤနီၤ တၢ်မ့ၢ်လဲၤတဲဝဲတဘူၣ်ဘၣ် တၢ်သ့ၣ်ညါဝဲဒၣ်လၢ မ့ၢ်လဲၤတဲန့ၣ် အဝဲဒ်သိးပှၤမၤတၢ်ဖိဖဲ အဟဲမၤတၢ်လၢအအိၣ်တကျါန့ၣ်န့ၣ် အလံာ်လဲၢ်တအိၣ်ဘၣ်ထံဧါ တမ့ၢ်ပှၤထံဖိကီၢ်ဖိစဲးစဲးဘၣ်အဃိန့ၣ် အဝဲမ့ၢ်လၢထီၣ်ရူထီၣ်တ့န့ၣ်န့ၣ် အဝဲ ပှၤကအီၣ်လီၤဘျီဒီး ပှၤကဘၣ်ဟ့ၣ်က့ၤအါယဲန့ၣ်မး အဃိန့ၣ် အဝဲခူၣ်လီၤဝဲဒၣ်ဖဲ hotel ဘျီန့ၣ် ခါလာ်န့ၣ် နမ့ၢ်နုာ်လီၤလၢတၢ်ခါလာ် ပှၤကိးဒ်သိးလၢ basement န့ၣ်မး နုာ်လီၤလၢတၢ်ခါလာ်လၢပှၤပာ်တၢ်ဘိၣ်တၢ်စၢၤသ့ၣ် တၢ်ဖိတၢ်လံၤသ့ၣ်ယဲန့ၣ်ထံဧါ အဝဲလဲၤဖျးန့ၢ်ဝဲပှၤခူၣ်လီၤဖဲန့ၣ် ပှၤ သံန့ၣ်တမ့ၢ်တဂၤခံဂၤဘၣ် သံတၢ်န့ၣ် ပမ့ၢ်တဲလၢန့ၣ် ဒီဒူၣ်ညါနီၤ ခူၣ်လီၤဝဲလၢတၢ်ခါလာ်န့ၣ် ဘျီန့ၣ် အကပိာ်ကပၤသ့ၣ်နီၤ ဖဲအ hotel ကပိာ်ကပၤသ့ၣ်န့ၣ် ပှၤခူၣ်လီၤဝဲညီဖဲန့ၣ် ဘျီန့ၣ် ပမ့ၢ် ကွၢ်ဃဲဃဲန့ၣ် ပမ့ၢ်တဲလၢ ပမ့ၢ်ကိးလၢတၢ်သွၣ်ခိၣ်န့ၣ် ဘၣ်အံၤနီၤ တၢ်ရၤဝဲခူၣ်လီၤဝဲညီအါယံၤ တၢ်မၤဒီး အတလီၤဂာ်တၢ်သွၣ်ခိၣ်အီၤမး ကဲသိးတၢ်လီၢ်တလီၢ်လၢဒ်သိး ပှၤခူၣ်လီၤဝဲညီအါလီၤဒီး ပမ့ၢ်ဘၣ်ကိးလၢတၢ်သွၣ်ခိၣ်ဒီးပကိးသ့လီၤမးနီၤ. အဃိန့ၣ်န့ၣ် တၢ်လီၢ်ဖဲန့ၣ်န့ၣ်နီၤ တၢ်လီၢ်ဆူၣ်မး ဝဲတဲ တၢ်သံတၢ်ကၠီၤအါအဃိန့ၣ်န့ၣ် ပှၤလီၢ်ဆူၣ်နီၤ ပၢလီၤပျံၤမးထံဧါ. ပှၤမၤသံဝဲညီဝံၤတမ့ၢ် ပှၤဘူၣ်ထီၣ်ဘါထီၣ်မူနီၢ်နီၢ်ဘၣ်အဃိန့ၣ်န့ၣ် တၢ်လီၢ်န့ၣ်န့ၣ် မၤတဂ့ၤ. ပှၤလီၢ်ခံန့ၣ် ပှၤတၢ်ဟူကဲကဲန့ၣ်ဘျီန့ၣ် ပှၤတမၤဃုာ်လၢၤဘၣ်ထံဧါ ပှၤတလဲၤအါလၢၤဘၣ် တၢ်လၢတၢ်လီၢ်တလီၢ်န့ၣ် ပှၤတလဲၤမံလဲၤဂဲၤလၢၤဘၣ်. ပှၤတမှံၤသ့ၣ်တအဲၣ်ဒိးလဲၤက့ဘၣ်အဃိန့ၣ် နၢ်ဟူဝဲတၢ်လီၢ်န့ၣ်ဆူၣ်အဃိန့ၣ် ပှၤလဲၤတဘူၣ်ဘၣ်. အဃိန့ၣ် အဝဲသထ့ဖုပှၢ်တဂၤန့ၣ် ပမ့ၢ်တဲလၢလၢာ်န့ၣ် အဝဲကျိၣ်စ့ဟဲနုာ်လီၤတၢ်တအိၣ်နီတမံၤလၢၤဘၣ်နီၤ. အဝဲအဃိန့ၣ်န့ၣ် အဘၣ်ပာ်တ့ၢ်ကွံာ်ဝဲဒၣ် အဝဲအ hotel ဖျၢၣ်အံၤ ပာ်ဝဲဒီးယံာ်ထီၣ်ယံာ်ထီၣ်ယံာ်ထီၣ်ဒီး အနံၣ်အလါအါဘျီဒီး hotel ဖျၢၣ်န့ၣ် လီၤဂာ်ဝဲတဲပြဲၢ်ဟံၣ်န့ၣ် ဖျါနီၣ်သ့ၣ်မတၤသ့ၣ်ဟဲထီၣ်ဧၢနီၤ တၢ်ကမူၤတၢ်ကမီၤသ့ၣ်လီၤပှံၢ်လီၤပှီၤနီၤ ဒီးအုၣ်ဒီးထၢနီၤ ဖျါဒ်သိးဃးယုၢ်လၢထံၣ် ပမ့ၢ်အိၣ်ဒ်သိးယိၤကီၢ်ကီၢ်ပယီၤဖဲဖဲအံၤန့ၣ် ပမ့ၢ်ထံၣ်ဒ်သိးဟံၣ်လီၤပှီၤသ့ၣ်နီၤ လီၤပျံၤမး နလဲၤလၢအပူၤတဘူၣ်ဘၣ်ထံၣ်ဧါ. ကဲသးကဲကဲန့ၣ်မး ဘျီန့ၣ် ဖဲတၢ်လီၢ်တလီၢ်န့ၣ်န့ၣ် ပှၤတဲ ပှၤမ့ၢ်လဲၤနီၣ်ကါသ့ၣ်မတၤသ့ၣ်န့ၣ် ပှၤထံၣ်ဒ်သိးပှၤကညီဟဲထီၣ်ပျၢ် ပှၤကညီဟဲ ဆ့ၣ်နီၤလၢကျဲကပၤ ဆ့ၣ်နီၤဟီၣ်ငိလီၤခိၣ် ယထဲဝဲထံၣ်ဘီပိာ်ခွါသ့ၣ်တဖၣ်အကျါန့ၣ် အဝဲဆ့ၣ်နီၤဟီၣ်ငိလီၤခိၣ်ဖဲန့ၣ်နီၤ ဟီၣ်မၤဟူးအီၤခိၣ်သၢဂ့ၤတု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 ၤနီၤ လီၤပျံၤမး အဝဲဆ့ကူဆ့ကၤန့ၣ် အိၣ်ဖဲတၢ်သူအံၤနီၤ ပှၤထံၣ်မးမးလီၤထံၣ်ဧါ ဘျီန့ၣ် ပှၤနီတလၢကၤအံၤန့ၣ် ပှၤပျံၤသရၣ် ကျဲတဘိန့ၣ် ပှၤလဲၤမးတဘူၣ်ဘၣ် ဒ်သိးပှၤ လဲၤမ့ၢ်လဲၤနီၣ်စဲးကဲၤန့ၣ် အဝဲ ပှၤနၢ်ဟူလၢစဲးကဲၤလီၢ်ခံန့ၣ် တၢ်စံၣ်ပိာ်ပှၤခံမး သီၣ်ညါခီၣ်သီၣ်ညါဖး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 နီၤ အဃိန့ၣ် လီၤပျံၤဒိၣ်မးနၤ မ့ၢ်တဲလၢလၢန့ၣ် ဘျီန့ၣ် အဝဲ တၢ်ဒီသကိးအိၣ်ဝဲဒၣ်တဖှဲးနၤ ဖဲဒိၣ်ထီၣ်ဘၣ်ဖဲ 15 16 ဖဲန့ၣ်သၢနီၤ ပမ့ၢ်တဲလၢလၢန့ၣ် ဘျီန့ၣ် အဝဲသ့ၣ်န့ၣ် အဝဲ ဒ်သိးဂဲၤကလံၤတၢ်မုာ် ပှၤလဲၤတဘူၣ်ဘၣ် အဝဲသ့ၣ်အဲၣ်ဒိးလဲၤကဲန့ၣ်မး ပှၤမုာ်လၢမုာ်တဘၣ်ပိာ်ကျဲဘၣ်ကျါန့ၣ်မး ဒ်သိးဒူလၢတဘၣ်ပိာ်ဘၣ်ကျဲဘၣ်ကျါန့ၣ်မး တၢ်တကျါန့ၣ် အဝဲ ဖဲန့ၣ်ခါန့ၣ်န့ၣ် ဖဲ 2000 ဘျဲၣ်ခါန့ၣ် ပှၤဖဲန့ၣ် ဖဲ phone တအိၣ်အါဒံးဘၣ်တၢ် ဖဲန့ၣ်ခါန့ၣ် အိၣ်လီၤပဒီမူဒီသကိး ဒီမူဒီသကိးသ့ၣ်ဟးလိာ်ကွဲ လၢထံကျိကၢၢ်နံၤမတၤဒုနံၤ ဟးဂဲၤလိာ်ကွဲ ဟး မၤမနုၤလဲၣ်နီၤ တၢ်ကဲကဲန့ၣ်လီၤ သုနီၤဘၣ်လီၤ ပှၤလၢအဝဲဒိၣ်ထီၣ်ဖဲန့ၣ်တခ့ဒု အဝဲ phone တအိၣ်မတၤတအိၣ် အိၣ်ဘၣ်ဟးအူကလံၤ ဟးလိာ်ကွဲသကိးလၢထံကျိကွၢ်ကၠီ ဟးလိာ်ကွဲသကိးလၢထံကျိကၢၢ်နံၤ ပီၢ်သကိးထံအၢ အိၣ်ဒၣ်ကျါန့ၣ် ဟးလိာ်ကွဲဟးဃုတၢ်တမံၤမံၤဧါနီၤ တနံၤတနံၤဒ်သိးပကသးဖှံအဂီၢ်န့ၣ် ဖိသၣ်ဒိၣ်န့ၣ်မၤဝဲကဲန့ၣ်မး တၢ်ဒီသကိးတဖှဲးန့ၣ် အိၣ်ဝဲဒၣ်ဖဲ 6 ဂၤ 7 ဂၤဘျီပှၤနီၤ အဝဲသ့ၣ်နၢ်ဟူဝဲဒၣ်လၢ အဝဲသ့ၣ်နၢ်ဟူဝဲဒၣ်လၢတၢ်လီၢ်ဝဲန့ၣ် ပှၤတဲတၢ်လီၢ်ဆူၣ်လီၤဒီး ပှၤအဝဲသ့ၣ်န့ၣ်န့ၣ် တနာ်အီၤဘၣ်ဒ်သိး အပှၤတပျံၤတၢ်ဘၣ်မး ဖိသၣ်ဒိၣ်န့ၣ် ပှၤတဲဒၣ် အဝဲသ့ၣ်တၢၣ်ပီၣ်တၢၣ်ပီသကိးသးလၢ အဝဲသ့ၣ်ကလဲၤဟးဝဲ hotel တဖျၢၣ်န့ၣ် အဝဲအပူၤန့ၣ်မး ဘျီန့ၣ် အဝဲသ့ၣ်ကလဲၤဂဲၤလိာ်ကွဲဖဲန့ၣ်မး ပာ်လီၤသးန့ၣ် ဘျီန့ၣ်လၢအကျါန့ၣ်အိၣ်ဒီး အဝဲ တၢ်လၢဖိသၣ်ဟးယဲန့ၣ် အိၣ်ဒီးအခိၣ်တဂၤလၢပာ်လီၤသးလၢတပျံၤတၢ်နီတမံၤဘၣ်ထံဧါ အဝဲကဲပိာ်မုၣ်ဧဲ ဒ်သိးအတဲတၢ်ဘူၣ်မ့ၢ်မတၤလဲၣ် ဃ့စ့ၢ်ကီးတၢ်ဘူၣ် ဃ့စ့ၢ်ကီးတဲပြဲၢ်မတၤပြဲၢ် မၤဝဲ အဝဲဒ်သိး မ့ၢ်ဘၣ်တိသ့ၣ်တိခဲလၢာ်လီၤထံဧါ မၤဝဲဘူၣ်ခဲလၢာ်လီၤ တၢ်ပိာ်မုၣ်ဂၤန့ၣ် ပှၤမုာ်မးဝဲန့ၣ် တပျံၤတၢ်နီတမံၤဘၣ်. ဘျီန့ၣ် အဝဲသ့ၣ်လဲၤနီၤ လဲၤဝဲဒၣ်လၢဟံၣ်ကးပြဲးဖျၢၣ်န့ၣ် လၢ hotel ဃးသံဖျၢၣ်န့ၣ်အပူၤန့ၣ် လဲၤနုာ်လီၤဖဲန့ၣ်ဃဲနီၤ ဟးဃုကွၢ်တၢ်ယၢ်ခီယၢ်ခီနီၤ သကိးဖှဲးန့ၣ် ကိးဖဲ 6 ဂၤ 7 ဂၤန့ၣ် ဘျီန့ၣ် အဝဲသ့ၣ် ပာ်လီၤသး စးလီၤသး ပကဂဲၤလိာ်ကွဲမနုၤလဲၣ်နၤ ဖဲဟဲဒီးတၢ်လီၤကၢၢ်ယဲ အဃိန့ၣ် ပကဂဲၤလိာ်ကွဲမနုၤလဲၣ်နီၤ စးလီၤသးဃဲဃဲနီၤ ဘျီဒီးအသကိးတဂၤကျါတဲ ဒီး ပဂဲၤလိာ်ကွဲအဝဲထံခွးယါနီၤ ဘျီတဲဝဲဒၣ် အီ မုာ်လီၤ မုာ်လီၤ အကျါန့ၣ် တဲဒၣ် ပဂဲၤ ပဂဲၤ ဘျီန့ၣ် အဝဲသ့ၣ်လဲၤဟံးန့ၢ်ခိၣ်ဃးသံတဖျၢၣ်နီၤ ခိၣ်ဃးသံတဖျၢၣ်ဒီးထံခွးတဖျၢၣ် ဆီလီၤခိၣ်ဖဲအမဲာ်ညါဘျီ ဆ့ၣ်နီၤဝးတရံးဝဲနီၤ ဆ့ၣ်နီၤဝးတရံးဝဲဘျီဒီး အဝဲ မၤဝဲဒီးထံခွးတဖျၢၣ် ကရံၣ်ဒံၣ်န့ၣ် ထံခွးလၢ အဝဲသ့ၣ်ပာ်လီၤဝဲဒၣ်လၢအခၢၣ်သးန့ၣ်မး ဘျီန့ၣ် အသ့ၣ်ကဂဲၤဝဲကလဲၣ်နီၤ ဒ်သိးဒီး အဝဲသ့ၣ်ကစးထီၣ်ဝဲန့ၣ် ကိးနုာ်လီၤဝဲဒၣ်တၢ်နါတၢ်ဝံတၢ်ကလၤသ့ၣ်တဖၣ်န့ၣ် လၢအိၣ်ဖဲတၢ်လီၢ်ဘိဘိဖဲန့ၣ် အိၣ်ဖဲဟံၣ်ဖျၢၣ်ပူၤန့ၣ် ဟဲနုာ်လီၤလၢထံခွးပူၤမးနီၤ အဝဲမၢဝဲကဲန့ၣ် အဝဲကိးနုာ်လီၤဝဲတၢ်နါသ့ၣ်တဖၣ်န့ၣ် ဘျီဒီး ကိးနုာ်လီၤဝဲဝံၤလီၤဒီး တီၣ်ထီၣ်ဝဲစုမုၢ်ဂၤဘိဂၤဘိနီၤ လၢခွးခိၣ်န့ၣ် တီၣ်ထီၣ်ဝဲဝံၤဘျီဒီး တဲဝဲဒၣ်တၢ်နါနီၤ တၢ်ဝံတၢ်ကလၤသ့ၣ်ဧၢ နမ့ၢ်အိၣ်ဖဲထံခွးပူၤခဲခဲ နမ့ၢ်ဟဲနုာ်လီၤလံန့ၣ်နီၤ သုးနသးလၢ အဝဲအစံၣ်တပၤ ဘျီန့ၣ် ဖဲန့ၣ်ထံခွးန့ၣ် ဟိးညါဒိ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  ဘျီဒီး ဒ်သိးအသုးသးလၢ အစံၣ်တပၤမး ဒ်သိးဒီး အသံကွၢ်ဝဲအသိးန့ၣ် တၢ်ပိာ်မုၣ်ဂၤန့ၣ်သံကွၢ်န့ၣ် ဘျီဒီးထံခွးန့ၣ်သုးသးနီၤ ပှၤဖဲန့ၣ် အဝဲတဲသုးလၢထွဲသုးသး ဘျီဒီးတၢ်ပိာ်မုၣ်တဂၤန့ၣ် တဲဝဲ အိ သုဟးသုးခွးယဲန့ၣ်ဘၣ်လၢနၤ သုဂဲၤမူးမူးနီၢ်နီၢ်သု အန့ၣ်ဟီန့ၣ် အသကိးတသုးတၢ်နီတမံၤဘၣ်နီၤ ထံခွးန့ၣ် အကစၢ်သုးသးလီၤ ပှၤ တၢ်ပိာ်မုၣ်ဂၤတနာ်တၢ်ဘၣ်နီၤ တၢ်ပိာ်မုၣ်ဂၤန့ၣ် ပှၤမၤသးအဝဲတနာ်တၢ်ဝံတၢ်ကလၤဘၣ်အဃိန့ၣ် အဝဲဆိကမိၣ်အသကိး ဂဲၤလိာ်ကွဲအီၤလီၤမး ဘျီဒီးဖဲအသကိးန့ၣ်ကျါန့ၣ် အဝဲအပျဲၢ်ဘၣ်ဝဲဒ်သိး တၢ်ဟဲဆၢထၢၣ်ကွၢ်အီၤလၢအလီၢ်ခံမး တၢ်ဖဲန့ၣ်သ့ၣ်လဲၤန့ၣ် တၢ်မုၢ်ခံးလီၤ ယၢ်ယီၤယၢ်ယီၤလံထံဧါ အဝဲဖံးဘၣ်ဝဲဒ်သိး ပှၤဟဲကွၢ်အီၤမးလၢအလီၢ်ခံန့ၣ် ဘျီဒီး အဝဲတဲသကိးပှၢ်သကိး တၢ်ခါအံၤ ပက့ၤယါမုၢ်ဟါလီၤလံဒီး ပက့ၤဟးလၢဟံၣ်အီၤ သဲဒၣ်သးပျံၤထီၣ်တၢ်ကယီကယီလံ ဘျီတၢ်ပိာ်မုၣ်အတဲအီၤ နဟးပျံၤတၢ်မနုၤလဲၣ် နပိာ်ခွါနဒံချံတအိၣ်ဘၣ်ဟီ ကဲကဲန့ၣ်မး. ဘျီအဝဲသ့ၣ်န့ၣ် ဆဲးဂဲၤယဲန့ၣ်မး ဆဲးဂဲၤဆဲးဂဲၤဘျီဒီး တၢ်ပိာ်ခွါန့ၣ် အဝဲ ပလၢၢ်ဘၣ်ဝဲဒီးလၢ အဝဲနၢ်ဟူဝဲဒၣ်ခဲခဲတပလၢၢ်ဘၣ်လၢၤဘၣ်နီၤ အဝဲနၢ်ဟူဝဲဒၣ်လၢ တၢ်ဟဲကသါလၢအနၢ်ကုကပၤန့ၣ်မး ကဲဒ်သိး ကဲန့ၣ်မး. ဘျီဒီးအဝဲပျံၤတၢ်ခိၣ်ဖီနၢ်ကဖီယဲန့ၣ်မး ဘျီဒီး အဝဲ ကၢထၢၣ်ခံ အဝဲတဲဒ်လီၤ. ဘျီဒီး အဝဲဆၢထၢၣ်အဝဲက့ၤက့ၤလီၤ ဘျီဒီး တၢ်ပိာ်မုၣ်အတဲပှၤနၤ နပျံၤတၢ်သံနကဲပိာ်ခွါနနၤသံယဲန့ၣ်ဘၣ်လဲၣ်. ဘျီအဝဲသ့ၣ်န့ၣ် က့ၤမးနီၤ မ့ၢ်တဲလၢလၢာ်န့ၣ်က့ၤ က့ၤလၢဂၤဟံၣ်ဂၤဃီန့ၣ် ဘျီဒီး ဂီၤခီလီၤဒီး အဝဲသ့ၣ်လဲၤထီၣ်ကၠိ လဲၤထီၣ်ကၠိဘျီန့ၣ် တၢ်ပိာ်မုၣ်န့ၣ် အဝဲလဲၤသံကွၢ်ဝဲသကိး ကိးဂၤဒဲး လဲၤသံကွၢ်ဝဲဆိတဂၤ တဲဒၣ်သကိး မဟါက ပဂဲၤလိာ်ကွဲန့ၣ် နသုးခွးဧါ. ဘျီသကိးတဲအီၤ ယတသုးခွးဘၣ် ယတသုးခွးနီတထံၣ်ဘၣ်. ဘျီဒီးလၢ လဲၤသံကွၢ်ဝဲကိးဂၤဒဲးန့ၣ် ဘျီအသကိးကလၤတဲအီၤ သးတသုးနီ ပတသုးဘၣ် တသုးဝဲနီတဂၤဘၣ်. ဘျီတၢ်ပိာ်မုၣ်တဲ သုလံအဆၣ်လၢလဲၤတမုာ်ဝဲ ကဲန့ၣ်မး. ဘျီဒီး ဝံၤယၤဒီးနီၤ ဘျီဒီးဟါလီၤခီဘျီဒီး အဝဲသ့ၣ်လဲၤအီလုၢ်သကိးထံယၤဒီး လဲၤအီလုၢ်သကိးထံလၢထံကျိကၢၢ်နံၤန့ၣ် ဘျီဒီး အီလုၢ်အီလုၢ်အီလုၢ်ယၤနီၤ ဘျီဒီး အဝဲ ဟဲက့ၤထီၣ်ဝဲဒီးအသကိးတဂၤန့ၣ် အသကိးဒီး ပာ်ထီၣ်စုဒ့လၢဖံဘၣ်ကိၢ် ဟဲက့ၤထီၣ်တကြဲးဒဲးယဲန့ၣ် ယထံၣ်ဧါ. ဘျီသကိးတဂၤ အဝဲဖုးဘၣ်သးမး အဝဲဖုးဘၣ်သးလီၤဒီး တၢ်ပိာ်မုၣ်အသံကွၢ်ဒီး နဖုးဘၣ်လဲၣ်. ဘျီဒီးအဝဲ မၤလီၤက့ၤအဖံဘၣ်ခိၣ် ဆွးဆွးဆွးယဲန့ၣ်မး တဲဒၣ်နဟးဖုးကြီယဲန့ၣ်ဘၣ်လဲၣ်. ဘျီဒီး အသကိး အစးသကိး ဘျီဒီး ဘၣ်မနုၤဃိနဖုး. ဘျီဒီး အသကိးတဲအီၤ တဘၣ်နီတမံၤဘၣ် ကဲန့ၣ်မး အသကိးတဲအီၤတဘူၣ်ဝဲ. ဘျီဒီး အဝဲသ့ၣ်က့ၤလၢတဂၤဟံၣ်တဂၤဟံၣ်နီၤ ဘျီဒီး တၢ်ဆၢကတီၢ်န့ၣ် လဲၤဝဲဒၣ်တသီခံသီယဲန့ၣ် ဘျီဒီး ပှၢ်တၢ်ပိာ်မုၣ်န့ၣ်န့ၣ် စ့ကူထီၣ်ဝဲကလဲၤဒီးတဘျီနီၤ ပှၢ်ကိးထီၣ်အသကိးကျါန့ၣ် ကဲပလဲၤတဘျီဒီးယၤ လၢဟံၣ်လၢ hotel န့ၣ်. ဘျီဒီးအသကိးကျါန့ၣ် ပှၢ်လဲၤဝဲတဘူၣ်ဘၣ်ဒ်သိး လဲၤဝဲတမုာ်လၢၤဘၣ်မး ဘျီဒီး အဝဲကတဲဝဲလၢလဲၤတမုာ်ဒီး တသ့ဘၣ် ဘျီသကိး တၢ်ပိာ်မုၣ်ကိးဒီးတၢ် အဝဲသ့ၣ်ဒီသကိးတံၢ်နီၢ်ယဲန့ၣ် အတိၢ်အနၢ်ဒီးလဲၤယၤဒီး လဲၤဝဲနီၤ လဲၤဘျီဒီး ဆ့ၣ်နီၤဂဲၤဝဲန့ၣ် ဆ့ၣ်နီၤဂဲၤဘျီဒီး အသကိးတဂၤကျါ နၢ်ဟူဝဲဒၣ်တၢ် တဲဒၣ်ကလုၢ်သီၣ်ဒ်သိး တဲဒၣ်တမ့ၢ်ဒ်သိးပှၤကညီဘၣ်မး အတၢ်သီၣ်န့ၣ် ဆူၣ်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  ကဲန့ၣ်မး ဒ်သိးတၢ်နးတၢ်ဝံတၢ်ကလၤတဲတၢ်သီၣ်ယဲန့ၣ်မး. ဘျီ အဝဲတၢ်ပိာ်ခွါန့ၣ် ဆိကမိၣ်ဝဲ တၢ်လီၢ်လိၣ်တမ့ၢ် ธรรมดา ဘၣ်မး တမ့ၢ်တၢ်လီၢ်ယိယိဘၣ်နီၤ တၢ်လီၢ်ဖးဆူၣ်ညါမး အဝဲဖံဘၣ်ဝဲသ့ၣ်ညါဝဲဝဲယဲန့ၣ်မး. ဘျီဒီးတၢ်ပိာ်မုၣ်န့ၣ် တဲန့ၢ်အသကိးကျါန့ၣ် လီၤကၢၣ်ရၣ် သုဂဲၤသုမၤဟိးထံခွးလၢလိၤ တမုာ်လၢၤလဲၣ် ပက့ၤလီၤ. ဘျီဒီး အဝဲတၢ်ပိာ်မုၣ်န့ၣ် အဝဲဆၢထၢၣ် အဝဲကက့ၤယဲန့ၣ်မး အဝဲဆၢထၢၣ်လီၤ အဝဲလဲၤယဲန့ၣ် ဘျီဒီးအသကိးကျါ တပိာ်ခံနီတဂၤ အသကိးတဆၢနီတဂၤ. ဘျီဒီးအဝဲကွၢ်ဃီၤလၢခံအသကိးကျါ ဆ့ၣ်နီၤအိၣ်ကွၢ်အီၤယဲန့ၣ်တဂၤတဂၤတဂၤ. ဘျီဒီး အတဲသကိးသ့ၣ် သုတဟဲနီတဂၤဘၣ်လီၤ ပကက့ၤလီၤဒီး. ဘျီဒီးအသကိးကျါန့ၣ် အသကိးကျါန့ၣ် ဆၢထၢၣ်လီၤက့ၤ က့ၤပိာ်လိာ်သးခံယဲန့ၣ်. ဘျီမုၢ်ဆ့ၣ်ဝါထီၣ်လီၤ အဝဲသ့ၣ်လဲၤထီၣ်ကၠိနီၤ လဲၤထီၣ်ကၠိလီၤဒီး ဆ့ၣ်နီၤဖဲန့ၣ်တဖှဲးလီၤဒီး အသကိးကျါန့ၣ်တဲအီၤ တဲန့ၢ်တၢ်ပိာ်မုၣ်န့ၣ် နၤန့ၣ်နမ့ၢ်လၢမၤဘူၣ်တၢ်ဂ့ၤလီၤ ပဆိကမိၣ်ဒီး နအိၣ်ယဲန့ၣ်တကဲထီၣ်လၢၤဘၣ်. ဘျီဒီးအဝဲတဲအသကိးကျါန့ၣ် မ့ၢ်နသုဘၣ်မနုၤလဲၣ် သုမ့ၢ်မၤဘူၣ်တၢ် လဲၤမၤဘူၣ်တၢ် လဲၤမၤဝါက့ၤတၢ်ဘၣ်လဲၣ် သုကွၢ်ထံယဲလဲၣ်လိၤ. ဘျီဒီးအသကိးကျါတဲအီၤ သးပတအဲၣ်ဒိးတဲနၤဘၣ်မး တၢ်မၤ စးလၢပလဲၤဂဲၤလိာ်ကွဲလၢဟံၣ်ဖျၢၣ်န့ၣ်ဝံၤန့ၣ် ပဟဲက့ၤန့ၣ် ပထံၣ်န တၢ်မၤသးဒီးနၤဒီဒူၣ်မး. ဘျီသကိးတဂၤကျါလၢအအီလုၢ်ထံ လဲၤအီလုၢ်ထံသကိးတဂၤလၢအဖုးတဂၤန့ၣ်မး အဝဲတဲပျးအီၤလၢ နနီၣ်ဘၣ်ဒံး ဖဲပလဲၤအီလုၢ်ထံလီၤ နတဲသးလၢယဖုးဘၣ်လဲၣ်န့ၣ်မး ဖဲပဟဲက့ၤထီၣ်န့ၣ်. ဘျီဒီးအစးသကိး ဘၣ်လီၤတဲပျးထံ ဘျီဒီး အသကိးန့ၣ်တဲပျးအီၤ ဖဲသးက့ၤထီၣ်န့ၣ်န့ၣ် သးကွၢ်ဃီၤနဖံဘၣ်ခိၣ်န့ၣ် သးထံၣ်လၢတၢ်ပိာ်ခွါတဂၤဖီၣ်ဟုထီၣ်နၤမး စုဒ့လါတံၢ်လၢ်လီၤမး စုဒ့လါဒ်သိးပှၤသံထီၣ်လုာ်ထီၣ်လါယဲန့ၣ်မး အကိာ်ပူၤန့ၣ် အမဲသ့ၣ်န့ၣ် သူဒ်သိး အိၣ်ဒ်သိးတၢ်သွံၣ်ဘှံးဘှါလၢအမဲကိာ်ပူၤယဲန့ၣ်မး သးထံၣ် ကဲန့ၣ်မး အဃိန့ၣ်သးဖုးမး. ဒ်သိးဒီးနအီၣ်မ့ၤလၢကၠိခါ ပလဲၤဆ့ၣ်နီၤအီၣ် ပတလဲၤဆ့ၣ်နီၤအီၣ်တၢ်နနၤဘၣ်န့ၣ် တမ့ၢ်တၢ်နီတမံၤဘၣ်. ပထံၣ်လၢနဆ့ၣ်နီၤအီၣ်တၢ်န့ၣ်န့ၣ် ဖဲနဆ့ၣ်နီၤအီၣ်တၢ်ခးခိၣ်န့ၣ်န့ၣ် ပှၤပိာ်ခွါဆ့ၣ်နီၤပိာ်နခံခံဂၤသၢဂၤညါမး, အဝဲနအီၣ်တၢ်ခွးန့ၣ်န့ၣ် အဝဲတၢ်ပိာ်ခွါကျါန့ၣ် ထီၣ်လီၤခိၣ်သၣ်ဃံလၢနခွးအပူၤယဲန့ၣ်မး, အဃိန့ၣ် ပလဲၤအီၣ်တၢ်ဒီးနၤတဘူၣ်ဘၣ်မး, ဘျီဒုးနနီၣ်ဘၣ်ဒံးဧါ, ကိးတဲ နနီၣ်ဘၣ်ဒံးဧါ ဖဲပလဲၤဂဲၤလိာ်ကွဲဖဲမဟါကတသီခံသီန့ၣ်, နဂဲၤထၢၣ်လီၤဒုး နက့ၤလီၤဒုး နတဲဝဲလၢ ဘၣ်မနုၤဃိပဂဲၤထၢၣ်က့ၤတနၤလဲၣ်န့ၣ်, အဝဲဖဲနဂဲၤထၢၣ်ခါန့ၣ်န့ၣ် ပထံၣ်လၢတၢ်ပိာ်ခွါတဂၤ တၢ်ပိာ်ခွါခံဂၤန့ၣ် ဂဲၤထၢၣ် ဘျီဒုးအဝဲ အဖီၣ်လီၤ နကိးကျၢၢ်ချ့ဘျီဒုး အဝဲ ဖီၣ်ဟုထီၣ်နၤယဲန့ၣ်မး, ဘျီဒုးလၢအဝဲတဂၤဒုး တဲဝဲလၢဒ်သိး တၢ်ကလၤတဂၤန့ၣ် အဝဲနဲၣ်ဃီၤဝဲဒၣ်စုမုၢ်ယဲန့ၣ်မး အဃိန့ၣ် အဲၣ်ဒိးတဲဝဲဒၣ်လၢ တဲတၢ်နီတမံၤဒီး မ့တမ့ၢ်ဆၢထၢၣ်တဂ့ၤမး ကကဲန့ၣ်အသုနီၤ, အဃိန့ၣ် ပပျံၤတၢ်ရၣ်မး ပထံၣ်တၢ်ကဲထီၣ်သးနၤယဲန့ၣ်, တၢ်ပိာ်မုၣ်ဂၤန့ၣ် တၢ်အသကိးတဲအီၤယဲန့ၣ်သ့ၣ် အဝဲဖျါဒ်သိးလၢအဝဲတဲ နာ်အီၣ်ဝဲဒံးဘၣ်မး တနာ်အီၣ်သကိးဒံးဘၣ်မး, အဃိန့ၣ် အဲၣ်ဒိးတမၢဝဲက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 ဲ ဘျီဒုး အိၣ်လီၤဒုး ကၠိပျၢ်လီၤဒုး က့ၤလၢဟံၣ်နီၤ က့ၤလၢဟံၣ်ဘျီဒုး တၢ်ပိာ်မုၣ်ဂၤန့ၣ် အဝဲက့ၤလၢဟံၣ်ဘျီဒုး အဝဲဆ့ၣ်နီၤမၤလ့ၤဧါဒီးနီၤ ဆ့ၣ်နီၤမၤလ့ၤလီၤဒုး အမိၢ်ဟဲတဲအီၤ, ဖိမုၣ် သးကဟးထီၣ်လၢတၢ်ချၢတကၠိၢ်ဝဲ, နအိၣ်ဆိနဲလၢဟံၣ်နီၤ ဘျီဒုး အိၣ်လီၤအမိၢ်လဲၤ, အမိၢ်လဲၤလီၤဒုး အဝဲတသ့ၣ်ညါဒီး ဘျီဒုး နၢ်ဟူဝဲဒၣ်တၢ်ဟးသီၣ်လၢဟံၣ်ဖီခိၣ်န့ၣ် တၢ်ကီၢ်ပယီၤဟံၣ်န့ၣ် နသ့ၣ်ညါလီၤ, ဒ်သိးဒီး အဝဲသ့ၣ်ဘၣ်န့ၣ်ထံၣ်ဧါ, နမ့ၢ်ယီၢ်မ့ၢ်က့ၣ်လီၤ သီၣ်ပြဲး သီၣ်အံၤအဲၣ်အံၤအဲၣ်ယဲန့ၣ်မး, အဝဲတၢ်ပိာ်မုၣ်န့ၣ် အဝဲအဟံၣ်အီၤအိၣ်ခံကထြၢ ဘျီဒုး အဝဲဆ့ၣ်နီၤမၤလၢဟံၣ်ခဲလၢာ်တကထြၢ, ဘျီဒုး အဝဲလၢတၢ်ဖီခိၣ်န့ၣ် ပှၤဟးသီၣ်ညါဟးလဲၤလိၤနီၤ သီၣ်ညါအံၤအဲၣ်အံၤအဲၣ်ထီၣ်တၢ်ဖီခိၣ် အဝဲလဲၤလၢတၢ်နၢထံးဟဲက့ၤဃီ လဲၤထီၣ်လဲၤလီၤ ထီၣ်က့ၤထီၣ်က့ၤထီၣ်ဝ့ၤဝီၤဖဲန့ၣ်လီၤ သီၣ်ဝ့ၤဝီၤဖဲတၢ်ဖီခိၣ်န့ၣ်မး, ဘျီဒုးအဝဲဆိကမိၣ်လၢအမိၢ်အမိၢ်တဂၤဒီး တလဲၤဒံးဧါ, ဒီး ဘၣ်ယၤဒီးတဲဝဲဒၣ်ဖးဟံၣ်လံဒီး တလဲၤဒံးဧါ အဝဲကိးမိၢ် နတလဲၤဒံးဧါ ဘျီဒုး တၢ်တစံးဆၢအီၤနီတမံၤဘၣ်မး ဘျီဒုးအဝဲပာ်သးလၢက့ၤထီၣ်ကွၢ်ဝဲ, က့ၤထီၣ်ကွၢ်လီၤဒုး တၢ်တအိၣ်နီတမံၤ, ဘျီဒုးအဝဲဆိကမိၣ်ထံတၢ်တဘျီ, ဆိကမိၣ်တၢ်နီတမံၤဘၣ်, အဝဲသွဲသီၣ်ဖုဒါသီၣ် အဝဲန့ၣ်သီၣ်ယဲလီၤမး သ့ၣ်ဘၣ်သီၣ်ယဲန့ၣ်လီၤကါ, ဘျီဒုးအဝဲဆ့ၣ်နီၤ ဆ့ၣ်နီၤဆဲးသးကွၢ်လီၤလၢမၢ်ဝဲယဲန့ၣ်, ဘျီဒုးအဝဲဆဲးသးကွၢ်ကွၢ် ကွၢ်ထးခိၣ်ယဲန့ၣ်မး ဒီးလီၤဒုးလၢ ဒ်သိး နကွၢ်တၢ်ကဒုဖျါဒံးဧါလၢမၢ်, နမ့ၢ်အိၣ်ယဲန့ၣ် နသ့ၣ်ညါလီၤ နကွၢ်လီၤမၢ်န့ၣ်န့ၣ် တၢ်ဟးလၢလီၢ်ခံဧါမနုၤဧါမနုၤဧါန့ၣ်, ဖျါလီၤမး အဝဲထံၣ်ဝဲဒၣ် တၢ်ဟးလၢလီၢ်ခံမး, ဘျီဒုးအဝဲဖုးဘၣ်သးမး, ဘျီဒုးဆိကမိၣ်ဝဲအံၤတၢ်ခါဒုး တၢ်လီၤတၢ်လံ ဘျီအကွၢ်လီၤမၢ်ဘူၣ်လၢၤဘၣ် အဝဲစိလီၤခိၣ်အိၣ်ဖဲန့ၣ်လီၤ, အိၣ်ကစုဒုလီၤ အဝဲ ပျံၤတၢ်တၢ်သ့ၣ်ညါဝဲလံမး လၢဒ်သိးအသကိးတဲအီၤန့ၣ် အဝဲနာ်အီၣ်သကိးလံမး, ဒ်သိးတၢ်ဂဲၤအီၤတပှၢ်တၢၢ်လီၤမး တၢ်ဟဲပိာ်ခံတပှၢ်တၢၢ်လီၤမး, ဘျီဒုးမုၢ်နၤခီန့ၣ် အဝဲမံမီၢ်တၢ် မံမီၢ်တၢ်တမုာ်ဘၣ်, မံမီၢ်ဝဲလၢတၢ်ပိာ်ခွါသၢဂၤလွံၢ်ဂၤနီၤ, လီၤတၢ်ပိာ်ခွါသၢဂၤလွံၢ်ဂၤအကျါန့ၣ် အဝဲဟဲဃီၤလၢအအိၣ် မံမီၢ်ဝဲလၢတၢ်ပိာ်ခွါန့ၣ် ဟဲဃီၤလၢအအိၣ်ဘျီဒုး တၢ်ပိာ်ခွါန့ၣ် ဟဲနဲၣ်အီၤဒီးစုမုၢ်ယဲန့ၣ်မး နဲၣ်အီၤဒီးစုမုၢ်လီၤဒုး တၢ်ပိာ်ခွါန့ၣ် ဟဲဘူးထီၣ်ဘူးထီၣ်ဘူးထီၣ်လီၤဒုး မၤတရံးဝဲဒၣ်စုမုၢ်န့ၣ်, မၤရံးဝဲဒၣ်ဒ်သိးလၢ ဖဲအိၣ်တဘျီ အဒ်သိးဒီးအိၣ်တဘျီအလဲၤဂဲၤလိာ်ကွဲလီၤဒုး ထံခွါဟိးန့ၣ်ထံၣ်ဧါ, ဘျီဝဲလၢတၢ်မံမီၢ်ပူၤန့ၣ် နီၣ်ဝဲကဲန့ၣ်မး, တၢ်ပိာ်ခွါန့ၣ် ဟဲဘူးထီၣ်လၢအအိၣ်လီၤဒုး အဝဲကိးဃါတၢ်ပိာ်ခွါနီၤ တဲဒၣ် နဘၣ်မနုၤလဲၣ် နကဲမတၤတဂၤလဲၣ်ကဲန့ၣ်မး, ဘျီဒုး တၢ်ပိာ်ခွါန့ၣ်တဲဆၢအီၤ ယတနၢ်ပၢၢ်သုကျိာ်ဘၣ်ကဲန့ၣ်မး, ဘျီဝဲပၢၢ်ထီၣ်က့ၤလၢတၢ်မံမီၢ်ပူၤန့ၣ် ပၢၢ်ထီၣ်တၢ်မံမီၢ်ပူၤလီၤဒုး အဝဲလဲၤလၢကၠိလီၤဒုး တဲန့ၢ်အသကိးကျါန့ၣ် ပလဲၤဒီးယၤလၢဟံၣ်တဖျၢၣ်န့ၣ်န့ၣ်, ဘျီဒုး အသကိးတဲအီၤန့ၣ် နဖးရၣ်ညါနီၤ နပိာ်မုၣ်ဂၤ နဖးနၢ်ဖးက့ၣ်ညါမးလၢ ပမၢနလဲၤမၤဘူၣ်ဂ့ၤမၤဘါတၢ်ဟီဒုးန့ၣ် နတအဲၣ်ဒိးဘၣ် နကလဲၤဒီးလၢန့ၣ်န့ၣ် နဘၣ်မနုၤလဲၣ် ဘျီဒုး တၢ်ပိာ်မုၣ်တဲအီၤ ဝံသးစူၤလီၤ ပသးကအဲၣ်ဒိး ပလၢၢ်ဘၣ် သ့ၣ်ညါဘၣ်နီၢ်ကီၢ်လၢတၢ်နါန့ၣ် အိၣ်ဧါအိၣ်ဧါမး သးအဲၣ်ဒိးထံၣ်ဘၣ်လၢသးကစၢ် သးအဲၣ်ဒိးပလၢၢ်ဘၣ်လၢသးကစၢ်မး, အဃိန့ၣ် သုလဲၤစၢၤသးတဝီဒီးမး ဘျီဒုးအသကိးဒုး အဲၣ်ဘၣ်အီၤကဲန့ၣ် ဘျီဒုးအသကိးန့ၣ် အသကိးကျါန့ၣ် လဲၤပိာ်ခံယဲန့ၣ်မး, လဲၤတုၤလီၤလဲၤဂဲၤလိာ်ကွဲလီၤဒုး အထံခွါကျါ အထံခွါန့ၣ် ဟိလဲၤလိၤလီၤမး ဘျီဒုးတၢ်ပိာ်မုၣ်န့ၣ်ဆိကမိၣ်ဝဲ ဒီးသးတၢ်မံမီၢ်အပူၤတဲဝဲလၢ အတနၢ်ပၢၢ်ယကျိာ်ဘၣ်ဒီး ထံခွါဟိလဲၤလိာ် ယဆိကမိၣ်ဒီး ကဲတၢ်ကြီလဲၣ်, တၢ်တမ့ၢ်တၢ်မံမီၢ်န့ၣ် တမ့ၢ်အတီဘၣ်မး, ဆိကမိၣ်ယဲန့ၣ် ဘျီဒီး မ့ၢ်ဆ့ၣ်ဝါထီၣ်လီၤ အဝဲလဲၤထီၣ်ကၠိနီၤ, လဲၤထီၣ်ကၠိလီၤ တၢ်နံၤန့ၣ် ဘၣ်လံသိး ပှၤကဂဲၤလိာ်ကွဲ ပှၤကဂဲၤကလံၣ်ယဲန့ၣ်မး, ပှၤကဂဲၤကလံၣ်ဆ့ၣ်ယဲန့ၣ်မး, ဘၣ်လၢတၢ်ဂဲၤကလံၣ်ဆ့ၣ်ဘျီဒီး အဝဲအီၤဒီး အနီၢ်ဆံးယဲန့ၣ် တၢ်ပိာ်မုၣ်န့ၣ် အဝဲနီၢ်ဆံးလီၤ ဝဲပာ်လၢအခိၣ်ယဲန့ၣ်မး, အဝဲကဘၣ်လဲၤထီၣ်လၢတၢ်ဖီခိၣ်လီၤဒီး အဝဲကဘၣ်ဖုလီၤယဲန့ၣ်မး, ဘျီဒီး အသကိးအိၣ်လၢတၢ်ခါလၢ်ကျါန့ၣ် အဝဲကဘၣ်ဖီၣ်အီၤယဲန့ၣ်မး, ဘျီတၢ်န့ၣ်န့ၣ် အဝဲ အသရၣ် နၢ်ဟူဝဲဒၣ်လၢဒ်သိးတၢ်ကလုၢ်သီၣ်ဒ်သိး အသရၣ်ကလုၢ်သီၣ်ဒ်သိးလၢ ဖုလီၤ ဖုလီၤ ဖုလီၤယဲန့ၣ်မး, ဘျီဒီး အကွၢ်လီၤသကိးကျါဒီး တ ready နီတဂၤ အိၣ်တဂၤလၢပူၤပူၤ ဘျီဒီး အဆိကမိၣ်ဝဲ အီ ကမ့ၢ်တၢ်လိာ်ကွဲလၢအသီတခါယါ, ဘျီဒီး အဝဲဆိကမိၣ်ဝဲ သးမ့ၢ်ဖုလီၤဒီး သးသကိးကလူၤဖီၣ်အီၤမး, ဘျီအဝဲ နၢ်ဟူတၢ်ကလုၢ်လၢဖုလီၤ ဖုလီၤဘျီဒီး တၢ်အသီဒ်သိးအသရၣ်ကလုၢ်ဒီး ဘျီအဝဲဖုလီၤန့ၣ် ဖုလီၤလီၤလီၤတဲာ်လီၤဒီး ပှၤတဖီၣ်အီၤနီတဂၤဒီး ဘျီဒီး အဝဲ ဘၣ်ဒိသးပ့ၤနီၣ်သးဖဲန့ၣ်န့ၣ်, ဘျီ အဝဲလဲၤထီၣ်တၢ်ဆါဟံၣ်န့ၣ် ဒီလါညါမး, ဒီလါဘၣ်ဒီလါဘျဲၣ်ညါဖဲန့ၣ်, ဘျီဒီး အဝဲပၢၢ်ထီၣ်နီၣ်ထီၣ်သးဘျီဒီး အကၠိဖိသ့ၣ်တဖၣ် ပှၤကၠိဖိသ့ၣ်တဖၣ်ဒီးသရၣ်သ့ၣ်တဖၣ်လဲၤအိၣ်သကိး, လဲၤအိၣ်သကိးဘျီဒီး အသရၣ်စံး အဘၣ်မလဲၣ်နီၤ တၢ်နံၤန့ၣ် နဖုလီၤကဲန့ၣ်ဘၣ်လဲၣ်, ဘျီဒီး အဝဲတဲန့ၢ်အသရၣ်ဒီး ဒီးနမၢယၤတမ့ၢ်ဧါ ယနၢ်ဟူနမၢယၤ နမၢယဖုလီၤဒီး, ဘျီအသရၣ်တဲ ယတမၢနၤဘၣ်, ဘျီဒီး စံးအီၣ်ဝဲအသကိးကျါန့ၣ် ဒီးသရၣ်မၢယဖုလီၤတမ့ၢ်ဧါ, အတဲဝဲတမ့ၢ်ဧါ, ဘျီ အသကိးကျါတဲအီၤ ပတနၢ်ဟူနီတမံၤဘၣ် သရၣ်တဲနီတမံၤဘၣ်, ဘျီဒီး အမိၢ်တဲ နၤန့ၣ် နကဘၣ်လဲၤမၤဘူၣ်မၤဘါက့ၤတၢ်လံနီၤ လၢ အဝဲသီခါဖၠါန့ၣ်, ဘျီဝဲတၢ်လၢပှၤကီၢ်ပယီၤဖိအတၢ်နာ်န့ၣ် ဒ်သိးနမ့ၢ်ဘၣ်တမံၤမံၤန့ၣ် နဘၣ်လဲၤမၤဘူၣ်မၤဘါက့ၤတၢ်လၢသီခါဖၠါခွံဖျၢၣ်မး, ဘျီဒီးအဝဲလဲၤ လဲၤမၤဘူၣ်မၤဘါက့ၤဒ်သိးအမိၢ်တဲအီၤန့ၣ်, ဘျီအဝဲလဲၤ လဲၤမၤဝဲလၢသီခါဖၠါခွံဖျၢၣ်န့ၣ် ဘျီဒီးခွံဖျၢၣ်အကျါန့ၣ်န့ၣ် အဝဲလဲၤနုာ်ဘျီဒီး အဝဲမ့ၢ်တတဲနီတမံၤဒံးဘၣ် ဘျီဒီး သီခါန့ၣ် တဲထီၣ်တၢ်ဒီးအီၤလံမး တဲအီၤ ဖိဒိၣ်မုၣ်နၤန့ၣ် တၢ်ဂဲၤနၤဖးနးလံန့ၣ်, အဝဲနဘၣ်ပလီၢ်က့ၤနသးမး နဘၣ်မၤဘူၣ်မၤဘါထီၣ်က့ၤတၢ်မၤ ဂ့ၤတၢ်လီၢ်လဲၤဃ့ကညးက့ၤတၢ်မး လၢတၢ်လၢနလဲၤမၤတ့ၢ်န့ၣ် လဲၤဃ့ဘူၣ်တ့ၢ်တၢ်အလီၢ်န့ၣ်, ဘျီဒီး အဝဲကနၣ်သီခါကလုၢ်လီၤ အဝဲလဲၤ လဲၤလၢ အဝဲတၢ်လီၢ်လၢ hotel လီၢ်လိၤန့ၣ် ဘျီအဝဲလဲၤဃ့ပျၢ်က့ၤအတၢ်ကမူးတၢ်ကမၣ်ကျါန့ၣ်မး, ဘျီဒီးလီၢ်ခံဘျီဒီး အဝဲအတဲတၢ်ဆူၣ်ဆူၣ်တဘူၣ်လၢၤဘၣ်မး ဒီးအဃ့ဘူၣ်တၢ်နါသ့ၣ်တဘူၣ်လၢၤဘၣ်မး အဝဲအထးခိၣ်န့ၣ် မၤဝဲဒ်သိး ကဲမလဲၣ်ကဲမလဲၣ်တဘူၣ်လၢၤဘၣ်မး အဝဲတဲက့ၤတၢ်ကစုဒုကစုဒုလၢၤမး, တုၤလၢခဲခဲအဝဲအိၣ်မူတုၤလၢခဲန့ၣ် အဝဲတၢ်ပိာ်မုၣ်တဂၤန့ၣ်, အဃိန့ၣ် တၢ်တဲ တၢ်ဂ့ၢ်တၢ်ကျိၤတခါအံၤ လဲၤကတၢၢ်ကဲန့ၣ်လီၤမး အဝဲ ပနၢ်ဟူဘၣ်တုၤန့ၣ်ဒီး ပတဲတုၤန့ၣ်ကလီၤနီၤ တၢ်ဘျုးတၢ်ဖှိၣ်ကိးဂၤဒဲးနီၤ ပှၤဒိကနၣ်တၢ်ဖိသ့ၣ်တဖၣ် လဲၤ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  လၢကက့ၤယွၤအီၣ်မးလီၤ, မးလီၤယွၤအီၣ်မးလီၤ.